ယ့ၣ်ၡူးမၤဘျါက့ၤစီၤမၤလၢာ်ဃုာ်အနၤ. ပတူၢ်လိာ်မုာ်ဘၣ်သုလၢတၢ်ဆိၣ်ဂ့ၤကလုၢ် The Blessed Voices လီၤ. တနံၤအံၤ ပကမၤလိသကိးဘၣ်ဃး တၢ်လီၤလးလၢစိၤဒိၣ်ကမီၤဒိၣ် လၢအအိၣ်ဖျါဖဲလံာ်စီဆှံအပူၤန့ၣ်လီၤ. တၢ်ဂ့ၢ်လၢပကမၤလိသကိးတနံၤအံၤမ့ၢ်ဝဲ ယ့ၣ်ၡူးမၤဘျါက့ၤစီၤမၤလၢာ်ဃုာ်အနၢ်အဂ့ၢ်, ဒီးပကထံၣ်န့ၢ်အီၤဖဲ လူၤကၣ်အဆၢဒိၣ် 22 အဆၢဖိ 47 တုၤ 53, ဒီးယိၤဟၣ်အဆၢဒိၣ် 18 အဆၢဖိ 10 တုၤ 11 အပူၤန့ၣ်လီၤ. ပူလီၤလးတယုၢ်အံၤ ဒုးထံၣ်ပှၤယ့ၣ်ၡူးအတၢ်သးကညီၤ ဖဲလၢအသဂၢၢ်ဘၣ်ဒီးပှၤထီဒါက့ၤအီၤအကတီၢ်, ဒီးတကးဒံးဘၣ် ဖဲလၢအထံၣ်ဘၣ်တၢ်စုဆူၣ်ခီၣ်တကးအိၣ်ထီၣ်လၢအမဲာ်ညါကတီၢ်န့ၣ်လီၤ. ဖဲယ့ၣ်ၡူးဘါထုကဖၣ်တၢ်လၢတၢ်လီၢ်တတီၤလၢဘၣ်တၢ်ကိးအမံၤလၢက့ၤသ့းစမံနၤအကတီၢ်န့ၣ်, စီၤယူဒၤအံၣ်စကၤရံးအိၣ်ဟဲဆူအအိၣ်, ဃုာ်ဒီးပှၤဂီၢ်မုၢ်အီၣ်ပၤလၢအဘၣ်တၢ်မၢလီၤအီၤလၢပှၤလုၢ်တၢ်အခိၣ်အဒိၣ်တဖၣ်, ဒီးပှၤသူၣ်က့သးပှၢ်တဖၣ်န့ၣ်လီၤ. တုၤမ့ၢ်စီၤယူဒၤထံၣ်ထီၣ်ယ့ၣ်ၡူးဒီး, အဝဲလဲၤဃီၤဝဲဆူအအိၣ်, ဒီးဟ့ၣ်လီၤအီၤလၢတၢ်နၢမူတဘီန့ၣ်လီၤ. တၢ်အံၤ မ့ၢ်ဒ်သိးကဒုးသ့ၣ်ညါပှၤရိမ့ၤသုးဖိတဖၣ်လၢ အကဘၣ်ဖီၣ်ပှၤဖဲလဲၣ်တဂၤလဲၣ်န့ၣ်လီၤ. ဖဲပှၤရိမ့ၤသုးဖိတဖၣ်နုာ်လီၤဝဲ ဒ်သိးကဖီၣ်ယ့ၣ်ၡူးအကတီၢ်, စီၤပ့းတရူးထုးထီၣ်အနး, ဒီးကျီတူၢ်ဝဲပှၤလုၢ်တၢ်အခိၣ်အဒိၣ်ကတၢၢ်တဂၤကုၢ်အနၢ်လၢအထွဲတကပၤန့ၣ်လီၤ. ပှၤလၢတၢ်ကျီတဲာ်အနၢ်တဂၤန့ၣ် အမံၤလၢစီၤမၤလၢာ်ဃုာ်, ဒီးအဝဲဟီၣ်ခိၣ်ပသူထီၣ်ဝဲဒိဒိကလဲာ်လၢတၢ်တူၢ်ဘၣ်အပူၤန့ၣ်လီၤ. တကတီၢ်ဃီယ့ၣ်ၡူးစံးဘၣ်အီၤ, ထဲန့ၣ်ဘၣ်လံ. တုၤနုၤတစု, ယ့ၣ်ၡူးထိးဘၣ်စီၤမၤလၢာ်ဃုာ်အနၢ်, ဒီးအနၢ်န့ၣ်ဘျါက့ၤဝဲထံထံဆးဆးန့ၣ်လီၤ. လၢတၢ်ဘၣ်ဖီၣ်စၢဃာ်အီၤကတီၢ်ဒၣ်လဲာ်, ယ့ၣ်ၡူးန့ၣ် ပာ်ဖျါထီၣ်ဝဲအတၢ်အဲၣ်, ဒီးအတၢ်သးကညီၤ, ဒီးမၤဘျါက့ၤပှၤလၢအဟဲဖီၣ်အီၤအကျါတဂၤန့ၣ်လီၤ. အန့ၣ်ဝံၤဒီး, ယ့ၣ်ၡူးစံးဘၣ်စီၤပ့းတရူး, ဖၢနုာ်က့ၤနနးလၢအတြိာ်ပူၤတက့ၢ်. မ့ၢ်ယတကြၢးအီတၢ်နးတၢ်ဖှီၣ်လီခီလၢယပၢ်ဟ့ၣ်လီၤယၤန့ၣ်ဘၣ်ဧါ. တၢ်တဲပူဘၣ်ဃးဒီး ယ့ၣ်ၡူးမၤဘျါက့ၤစီၤမၤလၢာ်ဃုာ်အနၢ်အံၤ, ဟ့ၣ်ပှၤတၢ်မၤလိအရ့ဒိၣ်တဖၣ်လၢအမ့ၢ် တၢ်သ့ဒုးအိၣ်ထီၣ်တၢ်မုာ်တၢ်ခုၣ်, တၢ်အဲၣ်, ဒီးတၢ်အၢၣ်လီၤဒိကနၣ်ကစၢ်ယွၤအတၢ်ဘၣ်သးန့ၣ်လီၤ. တၢ်မၤလိတၢတထံၣ်လၢပကမၤလိသကိးအီၤန့ၣ်မ့ၢ်ဝဲ ယ့ၣ်ၡူးသိၣ်လိပှၤလၢ ပကဘၣ်ခီၣ်ဆၢက့ၤတၢ်မၤအၢမၤသီလၢတၢ်မုာ်တၢ်ခုၣ်အကျဲန့ၣ်လီၤ. ပကကွၢ်ဖဲမးသဲအဆၢဒိၣ် 5 အဆၢဖိ 9 စံးဘၣ်ပှၤ, ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိအလံၤန့ၣ်လီၤ. ယ့ၣ်ၡူးန့ၣ် တအဲၣ်ဒိးဝဲလၢအပျဲၢ်အဘီၣ်တဖၣ် ကခီၣ်ဆၢက့ၤတၢ်လၢတၢ်စုဆူၣ်ခီၣ်တကးအကျဲဘၣ်. မ့မ့ၢ်တခီ, အဝဲဃုထၢဝဲတၢ်မုာ်တၢ်ခုၣ်အကျဲ, ဒီးမၤဘျါက့ၤအဒုၣ်အဒါလၢအဟဲဖီၣ်န့ၢ်ဆူအီၤန့ၣ်လီၤ. တၢ်မၤလိခံထံၣ်တထံၣ်လၢပကမၤလိသကိးအီၤန့ၣ်မ့ၢ်ဝဲ, ကစၢ်ယွၤအတၢ်တိာ်န့ၣ် တိာ်န့ၢ်ဒံးပတၢ်တိာ်တက့ၢ်လီၤ. ပကကွၢ်ဖဲကတိၤဒိအဆၢဒိၣ် 3 အဆၢဖိ 5 တုၤ 6 စံးဘၣ်ပှၤ, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူတၢ်ဆးဒၣ်နဲတဂ့ၤ. သ့ၣ်ညါအၢၣ်လီၤယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကဒုးနဲၣ်နၤကျဲလၢအဘၣ်န့ၣ်လီၤ. ဖဲယ့ၣ်ၡူးဘၣ်တၢ်ဟဲဖီၣ်အီၤ, ဒီးတူၢ်ဘၣ်ဝဲတၢ်နးတၢ်ဖှီၣ်အကတီၢ်ဒၣ်လဲာ်, အဝဲတဃုထၢအကစၢ်ဒၣ်ဝဲအတၢ်ဘၣ်သးဘၣ်. မ့မ့ၢ်တခီ, အဝဲနာ်ဝဲအပၢ်အတၢ်တိာ်လၢအဂီၢ်န့ၣ်လီၤ. တၢ်တဲပူအံၤ ဟ့ၣ်ပှၤတၢ်မၤလိအခိၣ်သ့ၣ်သၢထံၣ်လၢအမ့ၢ်, တၢ, ယ့ၣ်ၡူးသိၣ်လိပှၤလၢပကဘၣ်ခီၣ်ဆၢက့ၤတၢ်ဘၣ်ဂံၢ်ဂူာ်လၢတၢ်မုာ်တၢ်ခုၣ်အကျဲန့ၣ်လီၤ. ခံ, ဖဲလၢယ့ၣ်ၡူးမ့ၢ်ဘၣ်တၢ်ဆါလီၤကွံာ်အီၤအကတီၢ်ဒၣ်လဲာ်, အဝဲဒုးနဲၣ်ဖျါထီၣ်အတၢ်အဲၣ်ဒီးအတၢ်သးကညီၤန့ၣ်လီၤ. သၢ, ကစၢ်ယွၤအတၢ်တိာ်န့ၣ် ဂ့ၤဒိၣ်န့ၢ်ဒံးပတၢ်တိာ်တက့ၢ်န့ၣ်လီၤ. ဟံးန့ၢ်တၢ်ဆၢကတီၢ်တစိၢ်ဖိလၢ နကဆိကမိၣ်ဒီးသမံထံလီၤနသးလၢတၢ်သံကွၢ်တဖၣ်အံၤတက့ၢ်. တၢ်သံကွၢ်တၢတဖျၢၣ်မ့ၢ်ဝဲ, မ့ၢ်ယခီၣ်ဆၢက့ၤတၢ်ဘၣ်ဂံၢ်ဂူာ်လၢတၢ်မုာ်တၢ်ခုၣ်အကျဲဧါ, မ့တမ့ၢ်လၢတၢ်သူၣ်ဒိၣ်သးဖျိးအကျဲဧါ. တၢ်သံကွၢ်ခံဖျၢၣ်တဖျၢၣ်မ့ၢ်ဝဲ, ကစၢ်ယွၤအတၢ်တိာ်လၢယဂီၢ်မ့ၢ်ကီခဲထဲလဲၣ်ဂ့ၤထဲလဲၣ်ဂ့ၤ, မ့ၢ်ယကစဲးနာ်ဒံးအတၢ်ဘၣ်သးန့ၣ်ဧါ. တၢ်သံကွၢ်သၢဖျၢၣ်တဖျၢၣ်မ့ၢ်ဝဲ, ပှၤလၢအထီဒါယၤတဖၣ်, မ့ၢ်ယဒုးနဲၣ်ဖျါယတၢ်အဲၣ် ဒီးယတၢ်သးကညီၤအဝဲသ့ၣ်ကသ့လၢကျဲဒ်လဲၣ်. လၢလီၢ်ခံကတၢၢ်, တၢ်တဲပူဘၣ်ဃးယ့ၣ်ၡူးမၤဘျါက့ၤစီၤမၤလၢာ်ဃုာ်အနၢ်အံၤ, သိၣ်လိနဲၣ်ယုာ်ပှၤလၢတၢ်မၤလိတၢတထံၣ်လၢအစံးဘၣ်ပှၤ, ယ့ၣ်ၡူးသိၣ်လိတ့ၢ်ပှၤလၢ ပကဘၣ်ခီၣ်ဆၢက့ၤတၢ်စုဆူၣ်ခီၣ်တကးလၢတၢ်မုာ်တၢ်ခုၣ်အကျဲန့ၣ်လီၤ. တၢ်မၤလိခံထံၣ်တထံၣ်မ့ၢ်ဝဲ, ကစၢ်ယွၤအတၢ်တိာ်န့ၣ် ဂ့ၤဒိၣ်န့ၢ်ဒံးပတၢ်တိာ်တက့ၢ်န့ၣ်လီၤ. ပမ့ၢ်သဂၢၢ်ဘၣ်တၢ်တၤတၢ်ဒီးပှၤဒ်လဲၣ်ဂ့ၤဒ်လဲၣ်ဂ့ၤ, ယ့ၣ်ၡူးကဂီၤပှၤလၢ ပကဘၣ်နာ်ကစၢ်ယွၤတၢ်တိာ်လၢပဂီၢ်, ဒီးခီၣ်ဆၢက့ၤတၢ်လၢတၢ်အဲၣ်တၢ်ကွံအပူၤန့ၣ်လီၤ. ဒ်ယ့ၣ်ၡူးမၤဘျါက့ၤစီၤမၤလၢာ်ဃုာ်အနၢ်အသိး, ပ ပဝဲသ့ၣ်တဖၣ်စ့ၢ်ကီး ပပလၢၢ်ဘၣ်အတၢ်ကဟုကယာ် ဒီးအတၢ်သးကညီၤလၢပတၢ်အိၣ်မူအပူၤသ့ဝဲဒၣ်န့ၣ်လီၤ. ကစၢ်ယွၤမ့ၢ်မၤတၢ်လၢနတၢ်အိၣ်မူအပူၤတမံၤမံၤန့ၣ်ဒီး, ဟ့ၣ်ခီဟ့ၣ်နီၤနတၢ်အုၣ်သး, ဒ်သိးကကဲထီၣ်တၢ်ဂံၢ်တၢ်ဘါလၢပှၤဂၤအဂီၢ်တက့ၢ်. မ်ပကစူၢ်နာ်သကိးယ့ၣ်ၡူး, ဒီးနာ်လၢအစိကမီၤဝဲတုၤခဲကနံၣ်အံၤန့ၣ်တက့ၢ်. ဝံသးစူၤ, like ဒီး follow တၢ်ဆိၣ်ဂ့ၤကလုၢ် The Blessed Voices လၢကဒိကနၣ်အါထီၣ်တၢ်ကစီၣ်ဘၣ်ဃးဒီးတၢ်နာ်တဖၣ်န့ၣ်တက့ၢ်. တၢ်ဘျုး.